ဘၣ်မၤက့ၤကလဲၣ်နီၤ. ယတဘၣ်လၢၤဘၣ်. ယတဘၣ်လၢၤဘၣ်. မ့ၢ်ဘၣ်ကွၢ်လၢ ပသုးမီၤစိရိၤကီၢ်ပယီၤ အတၢ်ဘံဘူစၢၤသၢ တၢ်ဒုးလိာ်ယၤလိာ်အသး, ဒီးပမ့ၢ်ကွၢ်က့ၤလၢဒ်သိးခဲအံၤ သုးက့လွံၢ် သုးရ့ၣ် 10 ဒီးသုးခိၣ်အဲၣ်ခွံ အတၢ်ဘၣ်ဂံၢ်ဂူာ်လၢ တၢ်တဃူတဖိး တၢ် ပကတဲတ့ၢ်ဘၣ်လၢတၢ် ဒ်အံၤအဆၢကတီၢ်န့ၣ် တခါန့ၣ်ဒ်နတဲလီၤ ပမ့ၢ်ဆိကမိၣ်ဆိကမိၣ်ကဲလီၤ ပှၤဖိသၣ်ဂဲၤလိာ်ကွဲလီၤနီၤ. တၢ်လၢပလီၢ်ပဘၣ်ယိၣ်တၢ်အုၣ်ဒိၣ်ဒ်ယဆိကမိၣ် အဝဲအံၤဒ်ပတဲလၢ Ukraine ဒီး Russia, Ukraine ဒီး Russia တိၢ်ဃီၤလၢ အဆၢကတီၢ်တုၤဃီၤလၢ အံၣ်စရ့လးတခါဒီး မၤသးဒ်လဲၣ်နီၤ တခါအံၤ ခါဆူမဲာ်ညါ ခါဆူမဲာ်ညါ ပှၤနာ်က့ဆူမဲာ်ညါဒ်အဝဲန့ၣ် ဒိးသန့ၤသးလၢ တဂၤတဂၤတၢ် တဲသကိးဖီခိၣ်လီၤ. နာ်က့ယကွၢ်လၢတၢ်အိၣ်သးဒ်တညီဘၣ်နၤဧၢ, အိၣ်နာ်က့လၢအမဲရကၤနာ်က့န့ၣ် ဘၣ်မနုၤအဃိလဲၣ် အမဲရကၤလဲၤလီၤ control အဝဲအဃိသတးန့ၣ် အဝဲအဒုၣ်အဒါန့ၣ် အိၣ်ခိးလီၤပာ်ယါခိၣ် အဝဲန့ၣ်ဒ်ပကတဲယလဲၤကဲအီၤဘၣ်ဖုး တၢ်ဒုးဖးဒိၣ်သဲဝီဝီသ့မး အဝဲန့ၣ် ဒီးအမဲရကၤန့ၣ် အမဲရကၤဒၣ် ပကတဲတ့ၢ်မးလၢ တၢ်န့ၣ်မ့ၢ် အဝဲသ့ၣ်ခီန့ၣ် ယတနၢ်ပၢၢ်ခဲလၢာ်ခဲဆ့ တၢ်ဒုးတၢ်ယၤလၢ အကဲထီၣ်အသးလၢကီၢ်တဘ့ၣ်ကီၢ်ခံဘ့ၣ်လၢတၢ်အ့ၣ်လိာ်ဆိးက့လၢပကတဲတ့ၢ်မးဒ်သိးအဝဲ အ NATO မ့ၢ် တၢ်န့ၣ်ကရၢ အကြၢးမၤ အကြၢးဆွံအသး မ့ၢ်အတကြၢးဆွံအသးန့ၣ်မ့ၢ် အဝဲအဲၣ်ဒိးကဲကီၢ်မိၢ်ပှၢ်ဘျီဒီး အဲၣ်ဒိးမၤဒိးမံဒိးသးဒီး က့ၤကလီဒ်န့ၣ်တနီၤဟီ တယာ်တဘၣ်မးန့ၣ်တၢ်န့ၣ် နတၢ်လၢပဘျီဒ်ဝဲပနၢ်ပၢၢ် ပတဲလၢ NATO လီၤဒ်အဝဲကဲဒီး တၢ်လၢနစဲး တဲဒိးယမ့ၢ်လဲၤဆဲးလီၤမံၤဒီးနၤဘျီဒီး ယမ့ၢ်ဖျီမံၤဒီးနၤဘျီဒ်အဝဲ ပညီနလဲၤဆဲးခွဲးဒီးယပညီဒီး ယဲယဆဲးလီၤက့ၤယမံၤဝံၤလံ အဃိယဘၣ်အိၣ်လၢနအိၣ်ပာ်န့ၣ် အဝဲလဲၤသးမ့ၢ်လၢ ပကတဲလၢ အဝဲအံၣ်စရ့လးထံအကီၢ်ဒီး ပတဲဒိကီၢ်ဆံးဒီးနဂ့ၢ် အဝဲဒၣ် ပကတဲအကသူၣ်ဒီးထံအကီၢ်န့ၣ်ဒီး အတၢ်နာ်ကလီယံၤလီၤ. ဘျီဒီးအတၢ်နာ်ကလီယံၤဘျီဒီး ပှၤထီၣ်ခးဒီးအမဲရကၤဒီး ထီၣ်ခးက့ၤကဲလၢ ထံကီၢ်ဖဲန့ၣ်လံၤလံၤလီၤ အဝဲတၢ်တမံၤမံၤဒ် အဝဲန့ၣ်ဒ် ပာ်ဝဲဒ်သိးလၢ အဒီပုၢ်ဝဲၢ်တခါဒီးခံမံၤမံၤဒ် အကဲဝဲဒၣ်သိးအကစၢ်တၢ်ယၤ ပတဲယၤန့ၣ်ဒ်ပတဲသ့ယံၤဘၣ်မနုၤအဃိလဲၣ် အဝဲထံကီၢ်ဘ့ၣ်န့ၣ်ဒီး ပမ့ၢ်တဲဒၣ် အဝဲန့ၣ်န့ၣ် မ့ၢ်ထံကီၢ်တဘ့ၣ်လၢအမဲရကၤ support ဝဲဒီးအမဲရကၤအဲၣ်ဘၣ်အီၤဒိၣ်ကတၢၢ်လီၤအဃိသတးန့ၣ် ပှၤမ့ၢ်ဟဲမၤအီၤမနုၤမနုၤန့ၣ် အဝဲန့ၣ် ပမ့ၢ်ဘၣ်ကွၢ်လၢအမဲရကၤအတၢ် ဒ်သိး Republican ဒီး Democrat ခံဒူၣ်ဃုာ်န့ၣ် အဝဲသးလီၤပလိာ်မးမးလီၤအဝဲန့ၣ်န့ၣ် လၢပှၤခးဘျီခီန့ၣ်န့ၣ် အဝဲန့ၣ်န့ၣ် တလိၣ် vote လၢတၢ်နီတမံၤဘၣ် ဆှၢလီၤ direct ဘျီခီ ချံကဘီကွၢ်လၢ အံၣ်စရ့လးလိၣ်ဝဲန့ၣ် မၤဝဲလၢပှဲၤလီၤမးဝဲန့ၣ်ဒ် အကဲဝဲဒ်သိး ဒီပုၢ်ဝဲၢ်တံၢ်နီၢ်လီၤမး နာ်က့ဒီးပမ့ၢ်ကွၢ်ကဒီးလၢ အဝဲ လံာ်စီဆှံပူၤအီၤဒ်အဝဲန့ၣ်န့ၣ် တၢ်တခံ တၢ်လၢပှၤ Palestine ဒီးပှၤအံၣ်စရ့လးန့ၣ် အဝဲန့ၣ် တၢ်အ့ၣ်လိာ်အိၣ်ဘၣ်က့လၢ ခီၣ်ထံးလံၤလံၤနာ်က့ အဝဲန့ၣ်န့ၣ် ပမ့ၢ်တဲဘၣ်လဲၤထီရၣ်မ့ၢ် လၢကလၢ ကၠီအၤဘြၤဟၣ်မ့ၢ်လၢကလၢ ယၤကဘၣ်လၢၤဘၣ်န့ၣ် အဝဲန့ၣ် မ့ၢ်မနုၤခံကတၢၢ်မ့ၢ်တၢ်ကမၤသးကန့ၣ်ကလီန့ၣ် ပတယၤကဘၣ်တၢ်ခဲကဲက့ဒ်အဝဲန့ၣ်ဒ် ကဟဲဒၣ်လၢကစၢ်ယွၤတၢ်ရဲၣ်တၢ်ကျဲၤလီၤကလးလၢဆိကမိၣ် အဝဲန့ၣ်ဒ် အဝဲပတဲအဒိအဝဲန့ၣ်ဒ် အဝဲပတဲတၢ်ဒိမး ဒ်သိး Iran မ့ၢ်ဂ့ၤ Russia မ့ၢ်ဂ့ၤ မ့ၢ်မၤနဂီၢ်ဝဲဒ်သိး ခးကၢနဂီၢ်ဝဲဒ်အဝဲန့ၣ်ဒ် တၢ်ဒုးဖးဒိၣ်ဒ်ပကတဲ သဲဝီဝီကဲ သုတုၤလၢတၢ်ဒုးဖးဒိၣ်သဲဝီဝီ ပတဲဒိ Iran ဒီး Russia မ့ၢ်နုာ်လီၤဘျီဒီး အမဲရကၤသုးမှံသ့ၣ်တဖၣ်န့ၣ်ဒီး အရ့ၣ်တဂၤအဝဲန့ၣ် အဝဲသုကနုာ်လီၤလၢလီၤတံၢ်လီၤ. ဘျီလၢအမဲရကၤ အဝဲဒ်သိး Palestine လၢ အဝဲအံၣ်စရ့လးအဒုၣ်အဒါဒ်သိးလၢကီၢ် ဒ်သိး အဝဲ ထံကီၢ်လၢ အဝဲဒၣ် ပမ့ၢ်တဲဒၣ်ဒုၣ်အဒါအိၣ်ဝးတရံးအီၤလီၤန့ၣ် အဃိသတးန့ၣ် အဒုၣ်အဒါအိၣ်ဝးတရံးလီၤအဃိသတးန့ၣ် တၢ်မ့ၢ်မၤဒ်န့ၣ် ဆိကမိၣ်အကဟူးအီၤဒ်ကဟူးအီၤ အဝဲန့ၣ်ဒ် ကဖးဒိၣ်ဖးမုၢ်လီၤ အဝဲန့ၣ်ဒ် nuclear သ့ၣ်ညါဘၣ်. မ့ၢ်သုးခိၣ်ခွံလဲၤဒၢးလၢကါန့ၣ် ဖိသၣ်တၢ်ဂ့ၤလၢကွဲလၢ ဘၣ်ကွၢ်လၢခါ အဝဲဟးထီၣ်တဖျၢၣ်တဖျၢၣ်ဒီး ဟးထီၣ်တဘျီဃီလၢ ပှၤကထိကထိလီၤ. အံၣ်စရ့လးန့ၣ် ပှၤ ပဘၣ်ပာ်လၢပှၤဖံးန့ၣ်ကီးတဒူၣ်ဒီး ပှၤတၢ်ကူၣ်ဘၣ်ကူၣ်သ့ အအါကတၢၢ်န့ၣ်ကီး လၢပတဲသ့န့ၣ်ကီး တၢ်ကျိချ့န့ၣ်ကီး မၤခးလီၤတဲာ်ခးသ့ၣ်ဖးဝဲမၤဝဲ မၤတၢ်မျးကယၤဖးညါက့ၤ ဒီးဆိကမိၣ် အဝဲ ဒ်သိးပတဲတၢ်တိ ကးကုဖးဒိၣ်မ့ၢ်ကဲထီၣ် nuclear ပှၤမ့ၢ်တၢဝ့ၤတၢဝီၤန့ၣ် nuclear ဒ်သိးကီၢ်တဘ့ၣ်ဘၣ်တဘ့ၣ်လၢထံဒိၣ်ကီၢ်လဲၢ်န့ၣ်ဒီး တၢ်မ့ၢ်ဟးဂူာ်ဟးဂီၤ ကီၢ်ပယီၤတဘ့ၣ်အပူၤန့ၣ်မ့ၢ် အသးပာ်ဃုာ်ကွၢ် ဒီးအဝဲန့ၣ်ဒ် ဆိကမိၣ်သးဒ်ကပာ်လီၤဂာ် တၢ်ဘၣ်မနုၤအဃိလဲၣ် တုၤလၢပှၤမ့ၢ်တဒၣ် ကတဲအဒိ မ့မ့ၢ်လၢ မ့မ့ၢ်လၢ ပှၤ Palestine ဒီး အံၣ်စရ့လးန့ၣ် မ့ၢ်ဒုးလီၤလိာ်သးတၢ် ပတဲဒိ အဒုးမ့ၢ်ဒုးလိာ်သးသးတၢ်ခံဒူၣ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် အဒုးအံၣ်စရ့လးတနၢၤဘၣ် တနၢၤနီတဘျီဘၣ်. လၢအဝဲဒုးဝဲတနၢၤဘၣ်အဖီခိၣ်န့ၣ် အဝဲမၤဃံဝဲဒၣ်တၢ်ဟ့ၣ်ကူၣ်ဖးသိး Iran တၢ်ဆီၣ်ထွဲအီၤတၢ်ဟ့ၣ်ဂံၢ်ဘါအဃိ လၢ Iran မ့ၢ်ဆီၣ်ထွဲဟ့ၣ်ဂံၢ်ဘါအဃိန့ၣ် အဝဲဒၣ်အံၣ်စရ့လးဒၣ်ကဲဝဲဒၣ် အမဲရကၤပဒ့ခွါ လၢအအဲၣ်ဝဲအဒိၣ်ကတၢၢ်တဂၤန့ၣ် လဲၤမၤကဒီးန့ၣ် အဝဲဘၣ်ထံးကဒီးအမဲရကၤတမ့ၢ်ယိာ် အဝဲန့ၣ် ဝးလီၤကဒီး တဲဒိအမဲရကၤမ့ၢ်ဝးလီၤကဒီးဘျီန့ၣ် အဝဲန့ၣ် Russia န့ၣ်က့ဒီး ပှၤကျါန့ၣ်ဒၣ် ဒ်သိးတၢ် လၢနံၤကိးဒၣ် တၢ်ဆါတၢ်တအိၣ်ဘၣ်ကဲဒီး အမဲရကၤတဂ့ၤဘၣ်ကဲန့ၣ်ဘျီဒီး အဝဲန့ၣ်န့ၣ် ပဆိကမိၣ်ဒီး အဝဲန့ၣ်န့ၣ် ကတုၤလဲၤသးဖးဒိၣ်ဖးဖီလီၤမး. ဆိကမိၣ်သးတၢ်ခဲကဲက့ဒီး အဝဲန့ၣ် အိၣ်ဒၣ်လၢတဂၤတဂၤတၢ် တၢ်မၤဖီခိၣ်လီၤ. ဝဲန့ၣ်ဒ်ပတဲတဘၣ်ဝဲ နာ်က့ ယဆိကမိၣ်ဒီး အဝဲ မ့ၢ်ပာ်ဃုာ်ဒီးကီၢ်ပယီၤဒီပ့ၢ် ပကတဲလၢဟီၣ်ခိၣ်ဒီဖျၢၣ်န့ၣ် မ့ၢ်လီၤကရဲဝံၤဖျးဒီး တၢ်တူၢ်ဘၣ်ခီၣ်ဘၣ်မ့ၢ်အိၣ်ဟီၣ်ခိၣ်ဒီဖျၢၣ် မ့ၢ်ပာ်ဃုာ်ဒီးကီၢ်ပယီၤဒီး အကဲဝဲ တၢ်သးမံသးမုာ်လၢယဂီၢ်တခါမး. မ့တမ့ၢ်ဟီကီၢ်ပယီၤတဘ့ၣ်ဒီး ဘံဘူစၢၤသၢ ဘံဘူစၢၤသၢလီၤ. တၢ်နံၣ် 70 အဘျဲၣ်န့ၣ် ဘံဘူစၢၤသၢကတၢၢ်ကတၢၢ်ဝဲတသ့ တၢ်ခဲလၢာ်ခဲဆ့ဒီး အဝဲတၢ်ကွဲးအသးလၢလံာ်တၢ်မ့ၢ်တၢ်တီအပူၤန့ၣ်ဒီး တၢ်မ့ၢ်မၤ မုၢ်နံၤကၠိခံ တၢ်မ့ၢ်လဲၤထီၣ်ပှဲၤထီၣ်ဒီး ယဆိကမိၣ်ပှၤဟီၣ်ခိၣ်ဖိကိးဂၤဒဲးကဘၣ်သးမံလီၤ. မ့တမ့ၢ်ဃီဘၣ်တက့ၢ်က့ၢ်တခီခီ ဒုးတကျိၤဘၣ်. ဝဲပမ့ၢ်ဆိကမိၣ်ဆိကမိၣ်က့ၤဘျီဒၣ် မ့ၢ်န့ၣ်ပဟဲအိၣ်လၢထံကီၢ်ဝဲဘျီ တၢ်မ့ၢ်ဘၣ်ဂ့ၤလၢပှၤဟီန့ၣ် ဝဲပသးပှၢ်လံလၢဖိလၢလံၤကျါခီ. အဃိန့ၣ်ဒီးပတဲတ့ၢ်မးလၢ ပဆိကမိၣ်ပကဟးဆှဲးအီၤလၢတၢၢ်ဒ့စ့, ဟးဆှဲးတၢၢ်ဒ့မ့ၢ်တိလၢဖျၢထီဘျီဒီး ဒီးမ့ၢ်တိဒီးတိတကိး ဟီၣ်ခိၣ်ဒီဖျၢၣ်မ့ၢ်တိတကိးဒီး ကကဲထီၣ်ဝဲတၢ်သးမံတခါ, မ့ၢ်တတိဂၤတနီၤတတိဂၤတနီၤဒီး တၢ်ခါန့ၣ်ဂၤပှၤဟီၣ်ခိၣ်ဖိသးမံတသ့တဂၤဘၣ်, ယဆိကမိၣ်ဒ်န့ၣ်ဟီ, ယတဂၤမး. ပှၤဆိကမိၣ်ဖီခိၣ်တၢ်န့ၣ် တၢ်ဖးဒိၣ်ဖးထီ တၢ်ဖီလာ်ကထိကလးတုၤလီၤသးတဖျၢၣ်ဖျၢၣ်, ပတဲ မ့ၢ်နကဆူယကဆူဒ် နကန့ၣ် ပတသ့ၣ်ညါ ပမ့ၢ်ကွၢ်လၢ power ဟါဒၣ် power ဆူၣ်ကိၢ်ကိၢ်ဒူၣ်ဒဲးလီၤ. ပကတဲ Iran န့ၣ်ကဲဒီးပၢဘၣ် nuclear အိၣ်ဖး, ဒီး Russia န့ၣ်ကဲတၢ်အိၣ်ဖး, မ့ၢ်လၢ အံၣ်စရ့လးန့ၣ် ဘၣ်ယၤ nuclear န့ၣ် 90 ညါက့ၤ ဒီးအမဲရကၤ အမဲရကၤန့ၣ် ဘၣ်ယၤ မ့ၢ်အမဲရကၤဒ် လိၣ်တဲလၢၤဘၣ် ယကွၢ်လၢပူၤဘျီ nuclear ဒီဒူၣ်လီၤ. ဒီးအမဲရကၤန့ၣ် nuclear ဒီဒူၣ်လီၤ. အမဲရကၤန့ၣ် အကဲကီၢ်မိၢ်ပှၢ် နာ်က့ခဲအံၤန့ၣ် ပှၤကွၢ်ဟုၣ်ကွၢ်စံၣ်အီၤန့ၣ် ကီၢ်အိၣ်တဘျုးဘ့ၣ်ညါ အမဲရကၤန့ၣ် ဒီး ပှၤကွၢ်ဟုၣ်ကွၢ်စံၣ်အီၤကီၢ်ဘျုးဘ့ၣ်ညါ အကစၢ်န့ၣ် အကစၢ်န့ၣ် အသ့ၣ်ညါလီၤသးဒိၣ်ကတၢၢ်လီၤ. အဃိ ပတဲအဒိနီၤ ပတဲအဒိ အမဲရကၤန့ၣ် မ့ၢ်ဒၣ်ကီၢ်မိၢ်ပှၢ်ကီၢ်စဲၣ်ဖိတဘ့ၣ်ဒီး ပှၤလၢတအိၣ်ဘၣ် ပှၤလၢအကွၢ်ဟုၣ်ကွၢ်စံၣ်အီၤဒ်သိးပကတဲယလဲၣ် ပမ့ၢ်တဲလၢအဘူးကတၢၢ်န့ၣ် အခိၣ်သးခံတလိၤအါဘၣ်န့ၣ် မ့ၢ်လၢဒ်သိးသရိာ်န့ၣ် မ့ၢ်ဘၣ်ဘျီန့ၣ် သရိာ်န့ၣ် အဝဲမၤ သရိာ်ဘ့ၣ်န့ၣ် အဝဲပတတဲဘၣ်ဘၣ်တၢ်ခါန့ၣ် ဒ်သိးလၢအပူၤန့ၣ် အဝဲ အမဲရကၤအဘျီၣ်လၢ်ဟီ မတၤလဲၣ် အဝဲ နါစံၣ်ဖျိစံၣ်အခဲမီၣ်လၢမၤဒၣ်လၢ အဝဲလဲၤမၤလၢထးဝးန့ၣ်န့ၣ် သရိာ်တဲဒီး နမ့ၢ်မၤတၢ်ဟါန့ၣ် ဒ်သိးနဂ့ၢ်လၢကွဲတမ့ၢ်အူလီၤ တၢ်ဟါန့ၣ် တၢ်ဂ့ၢ်ခါန့ၣ် ပကတဲသရိာ်အဝဲန့ၣ်န့ၣ် သရိာ်တခါ ဘၣ်ဝဲဒၣ်လၢ နီၢ်ခိရံယါ ခံကၠီအူဝဲတဂၤန့ၣ် ပှၤတဂၤဂ့ၤ အဖးဆူၣ်လီၤက့ၤလီၤ, ဒီးတၢ်န့ၣ်တဂၤ, ဒီးပကတဲယၤ Russia ဒီးတဂၤ, ကီၢ်ဖးဝဲဖးဒိၣ်လီၤ ကီၢ်ကျါန့ၣ်တမ့ၢ်ကီၢ် ခံဆံဖိအဘျီဒီး ပကတဲသိး Iran န့ၣ် မ့ၢ်တၢ်ပှၤလၢအထီဒါဒ်အိၣ်ဒီဒူၣ်လီၤ, ဒီးပတဲဒ်ထီဒါဒ်ဒီဒူၣ်နာ်က့ ပတဲဒ် အိၣ်ဘၣ်ဒ်တလိၣ်, ဖုပနၤန့ၣ်ပှၤန့ၣ်တလိၣ်ဘၣ်, ပသးပှၢ်တဲနအိၣ်လၢဘီၣ်သိၣ်အကိာ်ဘျီန့ၣ် တလိၣ်ပျံၤအမဲာ်ဘၣ်, တဘၣ်နီတမံၤ တၢ်ခဲခဲကံန့ၣ် အိၣ်ဒၣ်လၢကစၢ်ယွၤတၢ်, ဟီၣ်ခိၣ်မ့ၢ်ကံၣ်ကံၣ်သး လီၤကရဲပျုၢ်ဒီးအဝဲန့ၣ်မ့ၢ်ဒၣ်ကစၢ်ယွၤတၢ်ဖျဲလီၤ, ဟီၣ်ခိၣ်မ့ၢ်ပိာ်ဖးတက့တခီန့ၣ် တမ့ၢ်ကစၢ်ယွၤတၢ်ဖျဲဘၣ်, ပှၤဟီၣ်ခိၣ်ဖိဖျဲဝဲအဃိသတးန့ၣ် ဘၣ်ဝဲဒၣ်ကဲ နာ်က့ပတဲအဒိအမဲရကၤန့ၣ် မ့ၢ်ပတဲတၢ်ဒိလီၤမီၢ်ခဲန့ၣ် တၢ်ဒုးတၢ်ယၤန့ၣ် အကဲလီၤဒၣ်လၢ အဝဲပမ့ၢ်တဲသိးလၢပူၤ Ukraine ဒီးအဝဲ Russia န့ၣ် အဝဲန့ၣ်အိၣ်ဒၣ်ပှၤ support ပှၤဆီၣ်ထွဲမၤစၢၤအီၤလီၤ. အဝဲန့ၣ်ဒၣ်တၢ်လၢ မ့မ့ၢ်လၢ အံၣ်စရ့လး အံၣ်စရ့လးအတၢ်ဒုးကဲတခါန့ၣ် အမဲရကၤန့ၣ် လီၤလၢကစၢ်နီၤ, အဝဲဆှၢလီၤဝဲဒၣ်ချံကဘီဖးဒိၣ်လၢကတီၢ်ဒီး ကတီၢ်ဝဲဒၣ်အဖီခိၣ်န့ၣ် တီၢ်ဃုာ်ဒီးဟဲန့ၣ် ပကတဲယလဲၣ် သုးမုၢ်သံၣ်ဘိန့ၣ် သုးမုၢ်သံၣ်ဘိဒီးကဘီယူၤဒီး အဝဲ တၢ်အမျိုးမျိုးလီၤ ကျိချံဝၣ်သးဒ်ပကတဲလၢလၢပှဲၤပှဲၤလီၤမး, လၢချံကဘီဖးဒိၣ်န့ၣ်အပူၤန့ၣ် ဘျီဒီးပတဲအဒိန့ၣ်ဒီး အဝဲန့ၣ်တဲဝဲဒၣ် တဲပလီၢ်ဒၣ် တၢ်ဒုးန့ၣ် အဝဲန့ၣ် ပှၤဂၤန့ၣ်တဘၣ်နုာ်လီၤ မၤစပံးပူပစူးသးတဂ့ၤမး, ဘၣ်ဆၣ်နာ်က့မ့ၢ်လၢ Palestine ဒူၣ်န့ၣ် နတူၢ်လီၤကလီကွၢ်လၢ အဝဲအ military power နာ်က့န့ၣ် အဝဲအတၢ်နုာ်မ့ၢ်ထိၣ်သတြီၤဒီး ပကတဲယၤတလိၣ်ထိၣ်သတြီၤဒီးထံကီၢ်အံၣ်စရ့လးလီၤ. အံၣ်စရ့လးန့ၣ် နမ့ၢ်ထိၣ်သတြီၤလီၤ အံၣ်စရ့လးန့ၣ် အဝဲန့ၣ်အတၢ်ကွၢ်လိာ်သးဖးဒိၣ်အတၢ်ဒုး အံၣ်စရ့လးတဒၢလီၤပံၤလဲၣ် ဒုးတန့ၣ် ဘၣ်ဆၣ်နာ်က့န့ၣ် လၢအလီၢ်ခံန့ၣ် အဝဲပကတဲဒိ Iran န့ၣ် လၢအပူၤန့ၣ် တၢ်ကမဲာ်အိၣ်ကဲဒၣ်အမဲရကၤ ယဝဲမ့ၢ်ဆီၣ်ထွဲအဖုဆီၣ်ထွဲယါန့ၣ်ဒီး ပှၤမ့ၢ်မၤစၢၤဒၣ်ဝဲ လၢ Iran လီၢ်ခံဒီးတရူးမၤစၢၤကဒီး ပတဲ Russia မး ပတဲအဒိ ပတဲအဒိအဝဲမ့ၢ်နုာ်လီၤမၤစူၤသးဒ်န့ၣ်ဒီး ခးပူၤလီၤကျိယါန့ၣ်ဒီး အမဲရကၤဒီးကဂဲၤဖးဒိၣ်ဒီးလီၤ. အတဒိဘၣ် တၢ်ဆၢကတီၢ်ခဲအံၤဘျီ တလိၣ်နတဲလၢၤလၢ နဟ့ၣ်လၢတၢ်ဒိဘၣ် တၢ်နီၢ်ကီၢ်လီၤ နမၤတဲလီၤနီၢ်ကီၢ်လဲလဲလီၤမး. ပတဲဒိ ဒီးအဝဲမ့ၢ်အခးဝဲဧါ တခးဝဲဧါန့ၣ် ဘၣ်ဆၣ်က့အမဲရကၤန့ၣ် တဲလၢတဘၣ်နုာ်လီၤမၤစူၤသးလၢတၢ်ဒုးတခါအံၤအဝဲန့ၣ် နာ်က့အဝဲမ့ၢ်ခးလီၤ အဝဲမ့ၢ်ခးဘၣ်ဖု အမဲရကၤဒီးမ့ၢ်တုၤဘၣ်က့န့ၣ် အန့ၣ်ဒ်အဝဲန့ၣ် ပကတဲတၢ်ဒုးဖးဒိၣ်သၢဝီတဝီန့ၣ်ကဲထီၣ်သ့လီၤ. ဘၣ်မနုၤအဃိလဲၣ် လၢအမဲရကၤ အဒုၣ်အဒါလၢတၢ်ကွၢ်စၢၤသိး ခ့ၣ်ကၠီအူအဒီးတရူးအမတၤမ့ၢ်ဟူဒၣ်န့ၣ် လၢန့ၣ်ပၤဒီး အဝဲဒ်သိး South Korea အဝဲ South Korea ဘျီဒီးအဝဲ Japan ပှၤကျါန့ၣ်ဒီး ပကတဲဒၣ်အမဲရကၤတၢ်ပၢအိၣ်လဲလဲလီၤမး အဝဲန့ၣ်ကျါဒ် ပှၤမ့ၢ်မၤအမဲရကၤဒ် အဝဲဒၣ်ကမၤတၢ်လီၤ အဝဲကမၤလၢပှၤလၢ အထီဒါအမဲရကၤန့ၣ် အဝဲဒ်ကမၤနာ်က့ ဒ်သိး Canada Canada ပှၤကျါန့ၣ်တမ့ၢ် အထီဒါအမဲရကၤ ပှၤကျါန့ၣ်ကအိၣ်လၢနီၢ်ဒီး ပကတဲယဲလၢ ကီၢ် Asia ပှၤထံကီၢ်ကအိၣ်ဒီးလၢကီၢ်မုၢ်နုာ်ဘၣ်န့ၣ်န့ၣ် အဝဲန့ၣ်ဒ်ဟီၣ်ခိၣ်ဒီတဖျၢၣ်လီၤ ပတဲသ့လီၤ မံလိကပြုၢ်ငဲၤငီၤ မ့ၢ်ဒ် nuclear မ့ၢ်ယူၤဝံၤယူၤဝီၤ အဝဲဒ် ဒိးသန့ၤက့ၤသးလၢ တၢ်နဒီသဒၢသးအပူၤယါလဲၣ် အဝဲန့ၣ် တနီၤနီၤဒ်နခးသ့ၣ်ဖးကနံၤတနီၤတနီၤဒီးကဟဲဒိး ဒ်သိးအခးလီၤဝဲ လၢအံၣ်စရ့လးအကီၢ်ခဲအံၤန့ၣ်ဒီး ပနဆိကမိၣ်သးလၢအကလးန့ၣ် နကွၢ်သးကျိချံလီၤဘျီဃီလၢအကလးယါန့ၣ် နဆိကမိၣ်သးကဒ်သိးအမူခိၣ်စူၤလီၤသီ ဟဲလီၤဖျၢၣ်ဒိၣ်ဖျၢၣ်ဒိၣ်ယါလီၤဂာ် အဝဲန့ၣ်ဒ်ပှဲၤကါ နာ်က့အိၣ်လၢ နၤဒီးပှၤဒီး ဒ်ပကဲပှၤဟီၣ်ခိၣ်ဖိအသိးန့ၣ်ဒီး ပကတဲတ့ၢ်မးလၢ တၢ်ဒုးတၢ်ယၤ ဒ်အံၤဒုဒီး အိၣ်လၢ ပတၢ်ဘၣ်ကိၢ်ဘၣ်ဂီၤန့ၣ်ဒီး အိၣ်ဒီးပှၤကိးဂၤလီၤ. အဝဲတၢ်လၢပကဘၣ်ကွၢ်ဆၢၣ်မဲာ်ဒီး လဲၤခီဖျိဒီး အဝဲအိၣ်ဒၣ်တၢ်လီၤ. ထံကီၢ်ပကတဲတ့ၢ်မး ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်ဒုးတၢ်ယၤလီၤ. နာ်က့ဒီး ပှၤတၢ်ပှၤကတိၤဒိတၢ်အိၣ် ဝံသ့ဒိတၢ်နီတီဒိလီၤ, ဝံသ့ဆံးတၢ်နီတီဆံးလီၤ. အိၣ်လီၤလၢပတဲလီၤ မ့ၢ်မၤဃီန့ၣ် ပမၤတၢ်မနုၤမၤတသ့ဘၣ်န့ၣ် လၢမၤဒ်မၤ ပတဲဒိမၤဒ်ပမၤသ့နာ်က့ နမ့ၢ်ကွၢ်ဒၣ်လၢ အဝဲ ဒ်ကဲဆၢတၢ်မ့ၢ်တၢ်တီကွဲးအသးလၢ ဟီၣ်ခိၣ်အကစၢၢ်ဘူးထီၣ်ဒီးတၢ်ကမၤသး နကနၢ်ဟူတၢ်ဟီၣ်တၢ်ယၢၤ နကနၢ်ဟူတၢ်ဒ် တၢ်ဟးဒၣ်တၢ်လိၣ်သးက့ၤ အတၢ်လိၣ်သးက့ၤ ပတဲဒိအမဲရကၤမ့ၢ်ယါပံၤပူၤအဘျီဒီး အဝဲန့ၣ်မ့ၢ် အမဲရကၤဒၣ်ကီၢ်စဲၣ်ဖိဒီး နလဲၤယါလီၤ ပာ်လၢအအဲၣ်ဘၣ်အီၤန့ၣ်ဒီး အဝဲန့ၣ်အပာ်လီၤသးလၢ အမ့ၢ်ထံကီၢ်တဘ့ၣ်လၢ power ဆူၣ်လၢ ပကတဲတၢ်စုကဝဲၤပာ်ဒီး အဝဲန့ၣ် power ဆူၣ် နာ်က့ဒီးပှၤလၢအအိၣ်ဃူအီၤဒီးထံကီၢ်တဘ့ၣ်အဝဲန့ၣ်ဒ်နၤခးယၤခးဒီးအဝဲန့ၣ်န့ၣ် ဒိးသန့ၤဒီးနစုမုၢ်ချ့တဂၤဒီး နာ်က့ဆိကမိၣ်လၢမ့ၢ်လၢ နမ့ၢ်ဟံးလၢ မ့မ့ၢ်လၢတၢ်သံတၢ်ပှၢ်ဒီးအဝဲန့ၣ်ဒ်တဂီၢ် ပတဲဘၣ် ခံခီခံကပၤ ခံပၤသၢခီ သၢခီလွံၢ်ခီန့ၣ် အဝဲန့ၣ်ဒ် အဘၣ်အဘၣ်လီၤ ဘၣ်လီၤ မ့ၢ်ကထံဖိကီၢ်ဖိလီၤ အကကွဲၢ် 300 ဘျဲၣ်န့ၣ် ဆိကမိၣ်ကလီၤတဘျုး နာ်က့မ့ၢ်ဘၣ်ဃးလၢထံကီၢ်လၢ ပကတဲကီးဒၣ် ပကတဲကီး အလီၤတံၢ်နီၤ အလီၤတံၢ်လံ အလီၤတံၢ်လံ တၢ်ခါန့ၣ်ဒ် မ့ၢ်တဲဒီး နာ်က့ဒီး မၤတဘၣ်ဘၣ်နီၤ နာ်က့ မ့ၢ်ပတဲအဒိ အန့ၣ်ဝဲပတဲအဒိ နာ်က့န့ၣ် အဝဲသ့ၣ်သ့ၣ်န့ၣ် ဆိကမိၣ်သးဒ် ဒ်သိးတၢ်အိၣ်သးအပိာ်သးခဲန့ၣ်န့ၣ် ထံကီၢ်လၢအမ့ၢ်ဝဲဒၣ်လၢ အမဲရကၤသုးဒူသုးမုၢ်မ့ၢ်ဂ့ၤ ဘျီဒီးအဝဲတၢ် လၢအစဲပာ်စုမုၢ်ကျၢၤတၢ် ခဲကဲန့ၣ် အဝဲန့ၣ် ready ဃာ်သးဒီး ကတီၤဃာ်သးလၢတၢ်အိၣ်သးခါယၤဖီခိၣ်လၢ ကကွၢ်ဆၢၣ်မဲာ်တၢ်လီန့ၣ် အဝဲန့ၣ် ready ဃာ်သးကနၤလံ အဝဲန့ၣ်ဒ် မ့ၢ်ဟဲလၢ nuclear ဖးဒိၣ်လၢန့ၣ် နစုမုၢ်လီၤဆိတဂၤဒီး အဝဲန့ၣ်ဒ် မ့ၢ်ဒၣ်ရဲလီၤနီၤ တဲဒိစုမုၢ်လီၤဆိတဂၤဒီး အဝဲဒ်တၢ် ready ဃာ်သးလၢကဒီသဒၢမ့ၢ်ဒီသဒၢကနံၣ်တဝၢ် ဘၣ်ဆၣ်သနာ်က့န့ၣ် တဲဒိယဝဲၢ်ခီနၤလံ ထံလဲၤသီၣ်တဝၢ် ဘျီခီန့ၣ်ဝဲၢ်လၢ ကဲးဖးဒိၣ်လၢအပူၤန့ၣ်လဲၤဘျီ မ့ၢ်ဘၣ်ဂီၢ်ဒီး မိၢ်ကးကံတနီၤဘၣ်ဂီၢ်ဒီး မ့ၢ်ကပၢၤခိၣ်ကၢၤနီၤဘၣ်ဂီၢ်ဒီး သံၣ်ခိၣ်ဆၢဝါခိၣ်ဆၢနီၤဒီးကဖှံလီၤဖဲန့ၣ်ဒ် အကၠီဒ်ကကၠီထီၣ်ဖးကျါ နာ်က့ အဝဲ မ့ၢ်လဲၤကဒါကဒီးလၢနအိၣ်ပာ်ဘျီဒီး အဝဲန့ၣ်ဒ် ပှၤစုအခီအါဒ်အဝဲန့ၣ်ဒ် နၤဒ်နၤတစဲးဖိအဝဲန့ၣ်ဒ် လိၣ်ထူဖျဲးဒီးကံၣ်ဒုးဝါနီၤ အဝဲန့ၣ်ကံၣ်ဒုးဝါကံၣ်ဒုးသူန့ၣ် နကွၢ်တချုး